ဂီၤလၢအဂ့ၤ, ဂီၤလၢအဂ့ၤကိးဂၤဒဲး, ဂီၤလၢအဂ့ၤ, ကစၢ်ယွၤအိၣ်ဒီးပှၤ, ကစၢ်ယွၤဟ့ၣ်ပှၤကလံၤ လၢပသးထီၣ်သးလီၤ, ကစၢ်ယွၤပာ်မူဒံးပှၤအဃိဒီး ဟးဒီးနၣ်ရံၣ်အံၤ ကိးထီၣ်ဘၣ်ဒံးကစၢ်အမံၤ, ကိးထီၣ်ဘၣ်ဒံးယွၤအမံၤအဃိ တၢ်ဘျုးဖးဒိၣ်န့ၣ်လီၤ. တဟါအံၤန့ၣ် လၢယအိၣ်ခီဒုး ဟါခီမုၢ်ဃ့ၢ်လီၤ 4 နၣ်ရံၣ်လံ. မ့မ့ၢ်လၢကီၢ်ချၢဒ်န့ၣ် ယဆိကမိၣ်န့ၣ် မ့ၢ်မုၢ်ဆ့ၣ်ဂီၤ, မ့ၢ်လၢဂီၤခီဂီၤဒုး ယဒွးတဘၣ်ဘၣ်. အဃိဒီး တဟါအံၤန့ၣ် ကစၢ်ယွၤဟ့ၣ်ယၤတၢ်ပျဲလၢ ယကဘၣ်စံးဘျုးက့ၤယမိၢ်တဂၤ. ယမိၢ်တဂၤန့ၣ် အဝဲဒၣ်န့ၣ် အိၣ်လၢသုးက့နွံခီ, အိၣ်ဒၣ်လၢသုးက့နွံခီ. အဃိဒီး ယမိၢ်တဂၤအံၤ ယဆိကမိၣ်န့ၣ် တမ့ၢ်လၢကထံၣ်ယၤနီတဘျီဘၣ်, ဒီးတမ့ၢ်လၢယကထံၣ်အီၤနီတဘျီဘၣ်. ဘၣ်ဆၣ်သနာ်က့န့ၣ် ခီဖျိသးလၢ အတၢ်သူၣ်အိၣ်သးအိၣ်ဘၣ်, ပဝဲဒၣ်ဆၣ်ကဆီသုးတြူ ဒီး ကစၢ်ယွၤမၤတၢ်အဒိၣ်လၢပဂီၢ်ဒီး ပသးခုလၢအဃိလီၤ. အဃိန့ၣ် ယစံးဘျုးကစၢ်ယွၤလၢထီၣ်ဘၣ်ယမိၢ်တဂၤအံၤအသး, လၢအဝဲဒၣ် မ့ၢ်တထံၣ်ယၤနီတဘျီ မ့ၢ်တအိၣ်တံၤအိၣ်သကိးဒီးယၤနီတဘျီဘၣ်ဆၣ်သနာ်က့န့ၣ် ယသ့ၣ်ညါလၢကစၢ်ယွၤထီၣ်ဘၣ်အသးလၢ ကဘၣ်ဆီၣ်ထွဲမၤစၢၤယၤဘၣ်ဃးလၢ ယကသူၣ်ထီၣ်ဘှီထီၣ်ဝဲဒၣ် တၢ်လီၢ်တၢ်ကျဲလၢပကဘူၣ်ထီၣ်ဘါထီၣ်ကစၢ်ယွၤအဃိန့ၣ်, အဝဲဒၣ်ကစၢ်ယွၤထီၣ်ဘၣ်အသးလၢ ကဆီၣ်ထွဲမၤစၢၤယၤအဃိဒီး အဝဲဒၣ် ပမိၢ်လၢသုးက့နွံ အမံၤဒ်လဲၣ်ဒုဒီးယကိးတဘၣ်ဘၣ်. အဃိန့ၣ် အဝဲဒၣ်မၤစၢၤလီၤပှၤစ့ ပမိၢ်လၢသုးက့နွံအဝဲဒၣ်မၤစၢၤလီၤပှၤစ့န့ၣ် 36420 ဘး, 36420 ဘးန့ၣ် တုၤလီၤလၢပအိၣ်ဂ့ၤဂ့ၤလီၤ, တုၤလၢယအိၣ်ဂ့ၤဂ့ၤလီၤ. အဃိဒီး စ့အံၤ ယသ့ၣ်ညါလၢ ပမိၢ်လၢသုးက့နွံမၤစၢၤလီၤယၤစ့ဝံၤန့ၣ် ဘၣ်ဃးလၢ သရိာ် ကဘၣ်တ့ဒီးဘှီဒီးဝဲဒၣ်တၢ်ဘါယွၤသရိာ်လီၤ. အဃိဒီး ဒ်သိးဒီးအတၢ်မုၢ်လၢ်အသိးန့ၣ်, ဒ်သိးဒီးအဝဲဒၣ် ဆီၣ်ထွဲမၤစၢၤဝဲ အဲၣ်ဒိးထံၣ်က့ၤဝဲအသိးန့ၣ် အသ့အကၣ် တုၤလၢယဘှီဒီးဝံၤ ရှဲရှဲလ့လ့န့ၣ်, တုၤမ့ၢ်လၢယပာ်ကၠီဆှံဝံၤန့ၣ် အဝဲဒၣ်ကထံၣ်ဘၣ်ဝဲဒၣ် video file လီၤ. အဃိဒီးအခဲအံၤန့ၣ် တဝံၤတကဲဒံးဘၣ် ပစးထီၣ်တၢ်သီသီဖိဒံးလီၤ. အဃိန့ၣ် ပကဆီသီသကိး ဒီးပကကိးပအၢ တုၤမ့ၢ်လၢပထံၣ်ဘၣ်တစု. အဃိန့ၣ် ယစံးဘျုးက့ၤယမိၢ်လၢသုးက့နွံ နတၢ်ဆီၣ်ထွဲမၤစၢၤနဖိဒိၣ်ခွါအံၤန့ၣ် နတၢ်လဲၤတစးန့ၣ် ကစၢ်ယွၤကမၤပှဲၤက့ၤသၢကး နတၢ်လိၣ်နတၢ်အဲၣ်ဒိးခဲလၢာ်, နတၢ်မုၢ်လၢ်သ့ၣ်တဖၣ်ညါခဲလၢာ်န့ၣ်, ယွၤကမၤစၢၤဘၣ်နၤ, ဒီးကစၢ်ယွၤကအိၣ်ဘၣ်ဒီးနဟံၣ်ဖိဃီဖိ, နဖိနလံၤကိးဂၤဒဲး, လၢနလုၢ်ဒိၣ်ဒီးန့ၣ်, တနံၤညါအံၤဒီးဆူညါန့ၣ်, ကစၢ်ယွၤကလူလီၤတၢ်ဆိၣ်ဂ့ၤလၢနဖိနလံၤအဟံၣ်ပူၤ, ကစၢ်ယွၤကလူလီၤတၢ်ဆိၣ်ဂ့ၤလၢနဟံၣ်ပူၤ မ့ၢ်ယတၢ်ဆၢမုၢ်လၢ် ဒီးယတၢ်ထုကဖၣ်လၢနဂီၢ်န့ၣ်လီၤ. အဃိန့ၣ် ယသးခုဖးဒိၣ်လၢကဲထီၣ်တၢ်ဂံၢ်တၢ်ဘါဖးဒိၣ်တခါ လၢ ပတၢ်သူၣ်ထီၣ်ဘှီထီၣ်, ပမ့ၢ်အဲၣ်ဒိးပှ့ၤအခိၣ်ဒၢးသ့, ပအဲၣ်ဒိးပှ့ၤဒါဆံၣ်သ့ၣ်, ပအဲၣ်ဒိးပှ့ၤထးပနဲၣ်သ့ၣ်, ပအဲၣ်ဒိးပှ့ၤတၢ်လၢဘၣ်ထွဲဒီး တၢ်ဘါယွၤသရိာ်တဖျၢၣ်အပီးအလီန့ၣ် ပပှ့ၤဝဲသ့အဃိဒီး တၢ်ဘျုးဖးဒိၣ်, တၢ်ဘျုးအဖီခိၣ်တၢ်ဘျုး ဘၣ်မနုၤအဃိလဲၣ်န့ၣ် ယသ့ၣ်ညါလၢကစၢ်ယွၤထီၣ်ဘၣ်ယမိၢ်တဂၤအံၤအသး, မ့မ့ၢ်ဒ်သိးဒီးပထံၣ်လိာ်သးကိးနံၤဒဲး ပထံၣ်လိာ်သးထီဃာ်လၢပကတိၤသကိးတၢ်ဒုန့ၣ် ပကတဲတမံၤ, အဝဲပတထံၣ်လိာ်သးနီတဘျီဘၣ်ဒီး နဆီၣ်ထွဲမၤစၢၤယၤ မ့ၢ်တၢ်သးခုဖးဒိၣ်တခါလၢယဂီၢ်, မ့ၢ်တၢ်သးခုဖးဒိၣ်လၢယသုးမုၢ်သံၣ်ဘိအဂီၢ်, မ့ၢ်တၢ်သးခုဖးဒိၣ်လၢယခိၣ်ယနၢ်ပှၤမၤဃုာ်မၤသကိးတၢ် မ့ၢ်နၢ်ဟူတၢ်ဂ့ၤန့ၣ် အဝဲသ့ၣ်ကသးခုဆံးဒိၣ်လဲၣ်န့ၣ် ပတဲတသ့ဘၣ်. အဃိန့ၣ် မ်ကစၢ်ယွၤအိၣ်ဘၣ်ဒီး ယမိၢ်လၢသုးက့နွံ ဒီးမ်ကစၢ်ယွၤအိၣ်ဘၣ်ဒီးပှၤလၢအရဲၣ်ကျဲၤန့ၢ်ပှၤတၢ်လၢထံချၢကီၢ်ချၢဒ်အမ့ၢ် ပှၤတဂၤဂ့ၤတဂၤဂ့ၤ, ခိၣ်နၢ်တဂၤဂ့ၤတဂၤဂ့ၤလၢအကျဲၤဆှၢလီၤန့ၢ်ပှၤစ့ဝံၤအံၤန့ၣ်, မ့မ့ၢ်ပှၤသးစၢ်မ့ၢ်ဂ့ၤ, မ့မ့ၢ်ပှၤသးပှၢ်မ့ၢ်ဂ့ၤန့ၣ်, ကစၢ်ယွၤကအိၣ်ဘၣ်ဒီးပှၤလၢအကျဲးဆှၢလီၤန့ၢ်ပှၤစ့ဝဲအံၤ, ကဒီးတနံၤညါအံၤဒီးဆူညါ, ကစၢ်ယွၤကအိၣ်ဘၣ်ဒီးသုကိးဒံကိးနီၢ်ဂၤဒဲးန့ၣ်, မ့ၢ်တၢ်ဆၢဂ့ၤဆၢဝါယဲ, ယမွၤလၢသုးက့နွံဒၣ်အပှၤမၤဃုာ်မၤသကိးတၢ်ကိးဒံကိးနီၢ်ဂၤဒဲး, ဒီးအဟံၣ်ဖိဃီဖိကိးဂၤဒဲး, ဒီးပှၤလၢအဆှၢလီၤစ့, ကစၢ်ယွၤကအိၣ်ဘၣ်ဒၣ်အဝဲ ထီဘိလၢအတၢ်အိၣ်မူပူၤ, တၢ်လၢတၢ်ပှဲၤကအိၣ်ဝဲဒၣ်လၢယွၤအစိကမီၤန့ၣ်, မ့ၢ်ယတၢ်ဆၢဂ့ၤဆၢဝါက့ၤဝဲဒၣ်သုလၢ ဟါဒီးနၣ်ရံၣ်ကိးဒံကိးနီၢ်ဂၤဒဲးလီၤ. တၢ်ဘျုး.